ဘၣ်ဂီၤလၢဂ့ၤနၤနီၤ, အဝဲတဂီၤညါဃီဒုး လၢဃိနီၤ ဟဲထီၣ်မၤဘူၣ်ဂ့ၤပယိၤနီၤ, ပာ်တ့ဝဲဝံၤဘျီန့ၣ် တဲယၤလဲၣ် ကဟဲထီၣ်မၤဘူၣ်ဂ့ၤ, နီၢ်သီခါကမၤဘူၣ်ဂ့ၤ, တၢ်ဘၣ်လဲၤတၢ်လီၤဂၤယဲနီၤ, ပှၤကညီဒုးအိၣ်ဘျုးဂၤယဲ, လၢကဲ ပကလဲၤကွၢ်ဒီးဒ်နီၤ, ပှၤသီၣ်ဂၤလဲၤထါလိာ်ယၤတဘၣ်ဘၣ်, ပှၤကညီလၢန့ၣ် ပှၤကညီလၢလဲၣ်နီၤ လၢပယိၤကဲထီၣ်လံဘျီညါနီၤ, ကလဲၤထီၣ်ကွၢ်ဒီးကွၢ်ဒံး, ပှၤတပှဲၤဖိဘီဖးလၢန့ၣ်န့ၣ်, ဝဲတနံၤဒုး သီခါမၤဘူၣ်ဂ့ၤမ့ၢ်အီၣ်ကကါလီၤနီၤလၢ လၢန့ၣ် မ့ၢ်နခံဖှဲးဟဲနၤနီၤ, အဝဲဃီဒုး ပယိၤမး, ပှၤတ့ဝဲကဲထီၣ်လၢပှဲၤလံနီၤ, ပှၤကလဲၤထီၣ်ကွၢ်ကွၢ်ဒီးလၢန့ၣ်ဟဲဂီၢ်နီၤ, ပှၤလၢဟဲတုၤထီၣ်တနီၤလံ, ဂုၢ်ဖးဒိၣ်, ဂုၢ်ဖးဒိၣ်ဂုၢ်ဖိနီၤ, ပှၤပယိၤလၢပှဲၤ, အရူဂ့ၤမးနီၤ, လဲၤထီၣ်ကွၢ်လၢန့ၣ်ပာ်ဒံး, လၢန့ၣ်ပာ်န့ၣ်ကအိၣ်ခံဘိန့ၣ်မး, အဂီၤလၢဂ့ၤ, န့ၣ် အဆၣ်ငွဲနီၤ, ပှၤမုၢ်တၢ်မုၢ်နီၤဖိဟဲထီၣ်ရၣ်နီၤ, အဝဲ ပပုၢ်သီခါတ့ဝဲလၢညါနီၤ, ပဝဲနံၣ်ခံနံၣ်လံ, ဝဲဒီးမုၢ်ဘ့ၣ်ဆဲးတၢ်ကွၢ်တၢ်ပူၤတဖျါလၢၤလဲၣ်, ပှၤဟဲဒိတၢ်ရၣ်နီၤ ပှၤပာ်လီၤပှၤထံလံ, ခဲအံၤဒုးပှၤက အဝဲလဲၤလံလၢ ပယိၤ ပယိၤဝဲအံၤ, ပယိၤဂ့ၤမး ပယိၤဂ့ၤမး ဂီၤလၢဂ့ၤစးဒၣ်, လဲၤဃၣ်ဆိလၢပာ်ဒံး, အဝဲမုၢ်တၢ်မုၢ်နီၤဖိဟဲထီၣ်ဒိတၢ်ဂီၤရၣ်နီၤ, ပှၤလၢပှဲၤလၢပှဲၤလံ, ဟဲကွၢ်ပယိၤ, ဟဲကွၢ်ကွၢ်ပယိၤအမဲာ်သၣ်ဒ်နီၤ, ပယိၤအမဲာ်နါလၢတပၤ, ဝဲတၢ်လဲၣ်, ဟဲလီၤတုၤဖးယံာ် ဟဲက့ၤလီၤတုၤဖးယံာ်လံ, ဟါ, မ့ၢ်ဧါ, ဟဲမၤဘူၣ်မ့ၢ်ဧါ, ဟဲမၤဘၣ်မ့ၢ်ဘၣ်နီၤ, အဝဲတ့ပယိၤကနါနၤ, ဟါ, စူးကၠီ စူးကၠီ, လၢပှဲၤလၢပှဲၤ, လၢယစးလၢအဝဲဒၣ် အအဲၣ်ဒိၣ်သးဘိ, လၢပှဲၤ အဝဲ လၢတၢ်လီၢ်ခံတပၤဒီးယဟဲနီၤ, အဝဲဒၣ် ပှၤကညီဒုးဟဲ ကစးထီၣ်ဟဲခါလီၤနီၤ, ဟဲထီၣ်ဟဲထီၣ်တုၤတနီၤလံ, လၢကီးလၢအဝဲဒၣ် ဖိဒံဖိသၣ်ဖိနီၤ လၢပာ်တ့ၢ်ပှၤဂဲၤအီၣ်ဒၣ်လံ, ဘၣ်ဒီးဆိကမိၣ်တၢ်ခါဒုးက့ၤန့ၣ် ကိးတ့ၢ်အီၤမးနီၤ, အဝဲဒိၣ်စ့ၢ်ကိးတ့ၢ်အီၤနီၤ, မ့ၢ်ဟိးဒီဒိၣ်နီၤ, ပှၤက့ၤကွၢ်က့ၤလၢတၢ်မဲာ်ညါလၢပာ်ဒံး ယသးပ့ၤနီၣ်ယခီၣ်ဖံးလၢထးဂီၢ်, လၢယတပှဲၤဖိလဲၣ်လဲၣ်နီၤ, တပှဲၤဖိလဲၣ်လဲၣ် တပှဲၤဖိလဲၣ်လဲၣ်, ဝါ ယၤ, ယၤဝဲ ပှၤမ့ၢ်ထးဒုးသီၣ်ဘၣ်ဂီၢ်လံနၤသ့ၣ်ညါ, ပှၤလၢန့ၣ် ပာ်ဆီပာ်စ့ၢ်ကိးဒံးနီၤ ပာ်လူၢ်အဝဲဒံးလီၤဒိၣ်န့ၣ်နီၤ, လၢဃီအဝဲဒၣ် တပှဲၤဖိ, တပှဲၤအဝဲပာ်ဒံလံဘၣ်ဒီး, ဝ့ၢ်, လၢန့ၣ်လံန့ၣ် တပှဲၤပာ်န့ၣ်, အိၣ်နကွၢ်လၢတပှဲၤ, ပှဲၤပာ်ဝဲပှဲၤ, နတၢ်မ့ၢ်ဝဲလဲၣ် နဟဲလၢအဝဲဒၣ် တၢ်လံဘၣ်ဖှဲးကွၢ်ဒၣ်, ဟါ, ဟါမးဖှဲးကွၢ်ဒၣ် ဒီဒူၣ်နီၤဝဲ, ပှၤယဘၣ်ထီၣ်အံၤန့ၣ်ဂ့ၤ ခီၣ်ဖံးဒံး, ပှၤကွၢ်ဒီး ပှၤကွၢ်ဒီးတပာ်ဘၣ်တပာ်တကိးသ့ၣ်နီၤ, အဝဲဒုးတနံၣ်ဘျီမး, တနံၣ်မးတလါ, တလါမး 3 နံၣ်နီၤ, အဝဲဒၣ်ကဲဒၣ်ဒ်ဒီး တၢ်တၢ်တၢ်လီၢ်နီၤ, ပှၤကညီနံၣ်ဆၢလါဆၢ, အဝဲဒၣ်မ့ၢ်တၢ်တခါလၢပကတဲလဲၣ်, ပှၤကညီဖိနီၤ ဘၣ်ဃးလၢပအိၣ်တၢ်တပၤ, အတၢ် အတဲလဲၣ် အတၢ် အပဖဲန့ၣ်မးနီၤ, အတၢ်အလုၢ်အလၢ်တကဲးပိာ်နီၤ, အဝဲခိၣ်ဒုး ပယိၤဒုးကဲထီၣ်လၢာ်ကၠီလံသ့ၣ်ညါန့ၣ်, အဝဲလူၤတၢ်ခိၣ်ထံးလဲၤထီၣ်ဒံးဘၣ်, လၢမ့ၢ်နခံဖှဲး, အိၣ်ကျီၢ်ကျဲဒီဒိၣ်နီၤလၢဒီး အိၣ်ခ့ ပကွၢ်ဒီးတီၤဘၣ်တီၤတကိးသ့ၣ်နီၤ, ပှၤ အဝဲဒၣ်တဝံၤတဘၣ်နီၤ, တပှဲၤဖိမးကပၢကပၢကၠိတဝံၤဒံးဘၣ်န့ၣ်ညါဘၣ်နီၤ, အိၣ်ခိးတၢ်လဲၤလိၣ်ဒံးလၢ အိၣ် အဝဲဒၣ် အီၣ်ခုၣ်အီခုၣ်ဒၣ်လၢ တၢ်ချံၣ်ထံလၢနီၤ, အဝဲလၢ အဝဲဒၣ်ပှၤအိၣ်ခိး အမၤဘူၣ်ဝဲမးနီၤ, အမၤဘူၣ် ဘူၣ်သးချံထံး, လၢဖိဒိၣ်မုၣ်မတၤကဲ အီၣ်တၢ်ချံထံးလီၤ အီၣ်ခုၣ်လီၤသး ဒ်တၢ်ကိးထီၣ်ယၤအံၤ. လၢတပှဲၤ အဝဲ လၢဖိဒ့, လၢဖိဒ့ပှဲၤ, အဝဲလၢအံၤ ယတၢ်ဖံဂၤဝဲအံၤ, ယဆိကမိၣ်ဒီးကဘၣ်အိၣ် 100 ဘျဲၣ်ဘျဲၣ်အံၤ, တၢ်ဖံ, 100 ဘျဲၣ်ယၤအံၤ, အဝဲ အဖိလၢအမိၢ်နကွၢ်အံၤ အခိၣ်ဝါက့ၤဒ်သိးလံနီၤ, မ့ၢ်ဧါ, အဖိမ့ၢ်နီၤ, ဝဲၢ်ကိ, ဘၣ်လဲၣ်, ဘၣ်လဲၣ်, ဖိမ့ၢ်ယဲလီၤ, အဝဲဒၣ်အဖိလၢမိၢ်ကတရွဲဃီက့ၤမ့ၢ်ဒၣ်အံၤ, အမိၢ်န့ၣ်ကွၢ်အတံၤလီၢ်ယဲ, လၢညါလီၤအိၣ်ယဲ, ပှၤတဲနမိၢ်ဝဲ, မ့ၢ်ဧါ. ဒိ တၢ်လၢညါခါ မ့ၢ်က့ၤမ့ၢ်မုၢ်ဖးဒိၣ်လီၤအံၤ ဘၣ်ဃးလၢဂဲၤကရ့ၣ်န့ၣ် အဖိသၣ်ခွါ ကွံာ်ထီၣ်က့ၤတပၤ ဖိသၣ်ခွါကူၣ်က့ၤ 100, ကွံာ်တပၤကူၣ် 100 ယဲမၤက့ၤလၢညါ, ဒိၣ်တၢ်ဂ့ၤမးနီၤ, အဂဲၤကရ့ၣ် အဂဲၤကရ့ၣ်သ့လၢနၤယၤ အဝဲဒၣ်နဖိမုၣ်တဂၤက့ၤ သ့ဘၣ်နီၤ, အဝဲဃီဒုးဂဲၤကရ့ၣ်တချုးအမိၢ်လၢၤဘၣ်, နတၢ်ဒီးအဝဲဒၣ် အပိာ်မုၣ်အိၣ်မးတဂၤဒံးဘၣ်ယၤ, မုၢ် မၤကလါမိၢ်မး မ့ၢ်ဝဲ မုၢ်ဘျုးဂၤ တစှၤကီၢ်ယဲဘၣ်နီၤဒိၣ်နီၤ, မ့ၢ်ဒၣ်ဒီးအဝဲအဒဲၣ်မးဝဲ, အဒဲၣ်အဒဲၣ်ဝဲ, လၢန့ၣ် အလံၤအလိၤအိၣ်လံ အလံၤလိၤ လၢဃီဒီး အဝဲဒၣ် ယသးလၢနီၤ အဖိခွါယဲလီၤ, တၢ်ဖံဖိခွါယဲလီၤ, တၢ်လၢ အဝဲဒၣ်သုးခိၣ်ဖးဒိၣ်မး, ဆၣ်တဖီလီၤ တဖီလၢဖးဒိၣ်တဖီလီၤဝဲ, တဖီပှဲၤလီၤဝဲ, တဖီပှဲၤလီၤမ့ၢ်ဧါ, ပှဲၤလီၤဝဲ, ကျဲတအိၣ်ဘၣ် ကဲတအိၣ်ဘၣ် က့တအိၣ်ဘၣ်, မ့ၢ်ဝဲ, ကွၢ်လၢဂၤကွၢ်ဃီဝဲဒၣ်ကရဲကရဲ, အဝဲ အဝဲဆၣ်တဖီပှဲၤလီၤ အဝဲ စးထီၣ်လၢယၤထီၣ်မူကီး ယထံၣ်အတၢ်ကိၢ်ကၠိန့ၣ် အတၢ်တအိၣ်ဃိနီတမံၤ မီၢ်ယၤ မီၢ်ယၤ မီၢ်ယၤမးမးန့ၣ် ပှၤနကွၢ်အကိာ်ပူၤန့ၣ် အခါခံဂ့ၤယၤန့ၣ်, နကွၢ်တဘျုးသ့လီၤန့ၣ်, အခါခံမ့ၢ်တဂ့ၤဘၣ်န့ၣ် အိၣ်ဘှံးဖးယံာ်လံ, ဒီးယမၤတဒါသးလဲၤဟးလၢအကျိာ်ဘျီထံၣ်ဘၣ်ဒီး ပှၤပာ်လီၤတၢ်တလိၣ်ဒီးကနဲၣ်ဝဲလီၤမး, အိၣ်နဲၣ်သဲးသၣ်သ့လဲၤလဲၤန့ၣ်ဒီး ပှၤကညီဒီး အိၣ်တၢ်တၢ်ပှဲၤလီၤ, လၢယပုၢ်ဝဲၢ်ဒ်ဝဲပုၢ်ဝဲၢ်, နလီၤမၢ်ပၢၢ်တၢ်ထံပၢၢ်ထီၣ်ပၢၢ်လီၤလၢ ဟါ, လီၤမၢ်ဝဲလဲၣ်, နတနီၣ်ဘၣ်လၢၤဘၣ်ဂၤနၤ, နီၣ်ဘၣ်ဝဲကိးဘျီဒီး, အဝဲလၢညါထီၣ်ကးပုၢ်ဝဲၢ်ဖဲဒီးက့ၤလီၤဒ်လီၤမၢ်ပၢၢ်တဟဲထီၣ်လၢၤ, ယဆိကမိၣ်, န့ၣ် ယဆိကမိၣ်မ့ၢ်ဒုးအီၤလၢလူၤခီၣ်ထံး, မ့ၢ်ဒိးန့ၢ်တၢ်ဂီၤမူနီၤ, မ့ၢ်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  ပှၤကညီအိၣ်လၢနီၤန့ၣ်နီၤ အိၣ်ခုၣ်တၢ်နီၤ အခါဃီဒီးပှၤသုးဘူးတၢ်တပျၢ်အိၣ် ပှၤကဘၣ်တၢ်မ့ၢ်ဘၣ်တၢ်ဝံၤဒီး သီခါယယါပှၤယယါလီၤ တကးယယါလီၤနီၤ. ဝဲဒီညါဒီး အီၣ်ကိၣ်တ့ၢ်လံမးနီၤ လၢမဲာ် မဲာ်အိၣ်ယဲဒီး မဲာ်ကိၣ်တ့ၢ်အီၤနီၤ ယၤလၢသ့ၣ်ညါအံၤ လၢန့ၣ်ဃီဒီး အဝဲဒၣ်ဘၣ်တီၢ်ခံမးနီၤ တီၢ်ထဲအီၤ အတံၤမ့ၢ်အိၣ်နီၤ ဖုသီခါပှ့ၤလၢအတံၤမ့ၢ်အိၣ် အဝဲဘၣ်တီၢ်ဖးထီလီၤနီၤ လၢန့ၣ် အဝဲကိၣ်တ့ၢ်အီၤနီၤ လၢတပၤ အဝဲ အတီၢ်ခံလၢန့ၣ်နီၤ အတီၢ်ထဲဝဲနီၤ တီၢ်ခံတီၢ်ထဲ အဝဲလၢ တပျၢ်ဖိဒီး အီၣ်ဝံၤအီၣ်ဝံၤဒီး အဖုသီခါ ကဘါယိာ်တၢ် ဘါတၢ်ဝံၤဘျီဒီး ဘျီညါဒီး ဘၣ်ဒီးကတုၤလီၤလၢကျဲဃၢၤပၤလီၤ ဝဲ နဒၣ်အံၤ ဒီး နတဲ အဝဲဒၣ် ယလူဖံဂၤမး မ့ၢ် လဲၤဃုကိၣ် ထိၣ်ဂံၢ် ကလဲၤခးထိၣ်ဂံၢ် မ့ၢ်အဝဲန့ၣ်ခးဝဲယသ့ၣ်ညါဂၤ အဒ်သိးယၤလီၤ အိၣ်ဘျုးဂၤနီၤ ပှၤဝဲဒုး အိၣ်ဝဲလီၢ်ခံတနီၤ ပှၤဆ့ၣ်နီၤလဲၣ်တနီၤနီၤ လၢထးအီၤပှၤဘါတၢ်လံနီၤ ထးအိၣ်တဘၣ်ဘၣ်တၢ်ကိၢ်မးနီၤ တၢ်ကိၢ်နီၤ ပှၤကညီ လဲၣ်ပျးနၤလဲၣ်နီၤ တနီၤနီၤ လဲၤထီၣ်ကွၢ်လၢထးဒ် အိၣ်ခီၣ်ဖံးတပၢ်ခီၣ်ကိၢ်သွး အဝဲပှၤဘါတၢ်လံမးဝဲ အဝဲဒၣ်ဟးအိၣ်တဘၣ်ဘၣ်တၢ်ကိၢ်မး အကဲဒၣ်တၢ်ကိၢ် ဟးစံၣ်ဟးလဲၤတဘၣ်လၢၤဘၣ် န့ၣ်ဒၣ်နဘၣ်ဒၣ်တၢ်ဂၤဒုး တဂၤဃီဒုးမ့ၢ်ဝဲလဲၣ်, လၢသီဂၤ, လၢအအိၣ်နီၤ, လၢပကလဲၤကွၢ်လၢန့ၣ်နီၤ ပှၤကူသီခါအၢ, တၢ်ဘၣ်အိၣ်ခုၣ်ဒၣ်ယၤလၢတၢ်ကိၢ်မးနီၤ, ယၤန့ၣ်ယန့ၢ်ဘၣ်ဝဲဒၣ်ဒီးယဝဲ အဝဲယဟဲလၢတၢ်ချၢဘၣ်မး ယအိၣ်တၢ်ပူၤ, Supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu padakkhiṇaṃ kāyakammaṃ နၤတ့လၢတၢ်ချၢန့ၣ် ပှၤညီအိၣ်နီတမံၤမး, ယတလဲၤလီၤပှၢ်ယခီၣ်ကိးသွးလံ, ယက့ၤလီၤကလီၢ်ခံပၤ, အဝဲ ပှၤဘၣ်တၢ်တဂၤလၢတဂၤန့ၣ်ကွၢ်နီၤ အစုန့ၣ်မးလဲၤဖဲလဲၣ်ပာ်လဲၤသ့ၣ်ညါဘၣ်နီၤ, ပှၤ အဝဲ ဘၣ်ဒၣ် ယလဲၤမဲာ်ညါစဲးကလီကလီနီၤ, အဝဲတဂၤန့ၣ် အဝဲဘၣ်လီၤက့ၤလူၢ်န့ၢ်ဃီ တသီခါအိၣ်လၢန့ၣ်ဃီန့ၣ်, အဝဲဘၣ်လီၤက့ၤလၢကိၣ်က့ၤလီၤလၢ်, အဝဲဘၣ်လၢလ့တီခိၣ်ဝဲတဂၤန့ၣ် ပှၤတမုၢ်တကိးသ့ၣ်ဧၢနီၤ, အဝဲ ဒုးလၢဝံၤလံ, တနၤနီၤ, အဝဲဒၣ်ပှၤ လူၤဝဲ ဖုသီခါထံမး ဒုးလၢဖုသီခါထံမး, လၢ နဖးစိၤ လၢနီၤ ပဖုသီခါနီၤ ဒိၣ်မးနီၤ အိၣ်ဖဲနီၤ အိၣ်လၢအဝဲဒၣ် ဖဲခံဖၠးနီၤ အဝဲဒၣ်ဖျါအကၠၢ်ပ့ၤဒါ ဝဲဝံၤလံနီၤ ပှၤမၤ ဖံထံဝံၤလံ ဝဲညါ ဒ်သိးလၢအဝဲဒၣ်ပယိၤခံဘိနီၤ ပှၤမၤပိာ်ထွဲက့ၤဝဲဒၣ် ကလီၤပှၤတပှဲၤတပှဲၤလဲၣ် အဝဲဒၣ်ပှၤကလီၤသီခါကဲ ကလီၤသီခါကဲ တမုၢ်တကိးသ့ၣ်နီၤ ကလဲၤကလီၤဒုး ဟဲလၢ ဟဲလၢတပှဲၤ ဟဲလၢပှၤ ပကကွၢ်ဒီးကတၢၢ်ဖဲလီၤနီၤ ကဲဒီပုၢ်ဝဲၢ်တမုၢ်တကိးသ့ၣ်နီၤ တနံၤညါဃီဒုး တဲလၢပဟဲထီၣ်မၤဘူၣ်မၤဘါလၢဖၠၣ်နီၤ ပမၤဘူၣ်က့ၤပယိၤခံဘိ ခံဘိကလွံၢ်ဘိနီၤ အဃိတၢ်န့ၣ်နီၤ အဝဲဒၣ်တနံၤညါဃီဒုးကတဲဘၣ်ဒီပုၢ်ဒီဝဲၢ်ကိးဒံကိးဂၤနီၤ လၢတၢ်လၢ်ပူၤန့ၣ် မ်သုကအိၣ်ဆူၣ်အိၣ်ချ့ကိးဒံကိးဂၤနီၤ ပူၤဒုၣ်ပူၤဒါမၤန့ၢ်အီၣ်ကဲကိးဒံကိးဂၤနီၤ လၢယဝံဒိၣ်ကဒုးယပာ်တ့ၢ်ဖဲလီၤ လၢတနံၤညါဃီဒုးကတဲဘၣ်ဒီပုၢ်ဝဲၢ်ကိးဒံကိးဂၤ bye bye နီၤ.